တဲလၢဂၤဒီး ဒိလံ, မ့ၢ်စိန့ၣ်ဝဲ, အၢ ပဝဲမုၢ်ဆ့ၣ်ဒီးလၢခံ, တဲရ့အကလီၤဝံၤဒံးဝဲ, မ့ၢ်မ့ၢ်နသ့ဒၢးလၢနမုၢ်ဘၣ်ထဲ ဟဲတ့မီၤကလူးဒီး မ့ၢ်တဘၣ်နီတဂီလၢထီၣ်လံ, တနံၤညါဒီး တဂီၤမူဆူၣ်ဘၣ်ဒီးခိၣ်ဒုးကဲအီၤလီၤ. ဘၣ်ဒိန့ၣ်, အိၣ်ဘၣ်ဒိကွၢ်န့ၣ်ဒိအါလံဘၣ်လံ. တဲဒုးယီၤ ကနၢ်ဟူလၢကီၢ်, นี่ ใครอยากได้ช่างนี่นะครับ ช่างโต ช่างโต โปรโมทให้หน่อย โปรโมทหน่อย โต ခဲကီး ပှၤလိၣ်တံၢ်တီ, ฝนตกแล้วครับผม ตกแล้ว မၤမ့ၢ်သံကါဒီး တၢ် video ဒီး